နၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးနီၤ, နၤလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲးနီၤ. တနၤညါအံၤ ဒီပုၢ်ဒီဝဲၢ် ခဲပာ်လီၤန့ၣ် ပာ်ဖျါဝဲဒီပုၢ်ဒီဝဲၢ်တၢ်ကစီၣ်ဘၣ်ဃးဝဲဒၣ်လၢနီၤ, အဝဲတဟါညါအံၤဟီဒုန့ၣ် ခဲပာ်ဖျါဒီပုၢ်ဒီဝဲၢ်တၢ်ကစီၣ်လၢတနၤညါအံၤ လၢပဒိးန့ၢ်ဘၣ်ဝဲဒၣ်လၢဘၣ်ဃးဝဲဒၣ်လၢသုးက့ခံတၢ်ကစီၣ်မ့ၢ်နီၤ. သုးက့ခံတၢ်ကစီၣ်ဟီဒုန့ၣ် အဝဲလၢမဟါကၢန့ၣ် ယထံၣ်ဒံးထံၣ်တဘျီမ့ၢ်နီၤ, လၢအဝဲဒၣ်ထၢဆံလ့တၢ်ကစီၣ်ပာ်ဖျါဝဲသနာ်က့ တၢ်လၢပှဲၤတအိၣ်ဘၣ်. တနံၤညါအံၤဒီးပထံၣ်ဘၣ်ဝဲဒၣ်လၢ တီအူခရဲညိဖိးလီၤက့ၤဝဲဒၣ်အံၤဒီး ပဖးဝဲဒီးလဲၤသးလၢအဂ့ၢ်ဝီ အဂ့ၢ်အကျိၤန့ၣ်လီၤ. တၢ်ကစီၣ်ခိၣ်တီဒုကမ့ၢ်ဝဲဒၣ်ဘၣ်ဃးဝဲဒၣ်လၢကညီဒီကလုာ်စၢဖှိၣ်ကရၢ အစုဒုၣ်စုတီၤဖီလာ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ပၢဆှၢဟီၣ်ကဝီၤလၢအမ့ၢ်ဝဲဒၣ်သုးက့ခံ လၢကီၢ်ဆၣ်ခံဘ့ၣ်လၢအမ့ၢ်ဝဲထီထူကီၢ်ဆၣ်ဒီး အဝဲဒီဖးခိၣ်ကီၢ်ဆၣ်တၢ်ဒုးကစီၣ်တဖၣ်န့ၣ်လီၤ. ဒီးပယီၤသုးသ့ၣ်တဖၣ်အတၢ်ဟူးတၢ်ဂဲၤဒီးတၢ်မၤအၢမၤသီကမျၢၢ်ဒ်လဲၣ်, ဒီးပယီၤသုးသ့ၣ်တဖၣ်တၢ်ခးအီၤဒီးထုးအီၤဒီးမ့ၣ်ပိၢ်ဘၣ်ဒိဘၣ်ထံးဝဲဒၣ်ဒ်လဲၣ်အဂ့ၢ်န့ၣ် ကတဲပၠးဝဲဒၣ်ဒီပုၢ်ဒီဝဲၢ်တဟါညါအံၤန့ၣ်လီၤ. တၢ်ဂ့ၢ်တၢ်ကျိၤတၢ်ဟဲကဲထီၣ်သးခီထံကီၢ်ဘိန့ၣ် ဒီပုၢ်ဒီဝဲၢ်နီၤ, တၢ်ကဲထီၣ်သးဆူအီၤဒ်န့ၣ်နီၤ, အဝဲကဲထီၣ်သးဝဲဒၣ်လၢ ဒ်ပသ့ၣ်ညါဝဲဒၣ် ကညီဒီကလုာ်စၢဖှိၣ်ကရၢ အစုဒုၣ်စုတီၤဖီလာ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့ခံနီၤ, လၢပသ့ၣ်ညါဝဲထီထူကီၢ်ဆၣ်ဖဲဖဲန့ၣ် လၢအမ့ၢ်ဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးရ့ၣ်ဃုတကပၤမ့ၢ်နီၤ, သုးရ့ၣ်ဃုတကပၤထီခိၣ်ရိၣ်မဲဝဲဒၣ်န့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲသ့ၣ်နုာ်လီၤထုးပယီၤသုးဒီးမ့ၣ်ပိၢ်ဒီး ပယီၤသုးသံဝဲဒၣ်သၢဂၤ ဘၣ်ဒိဝဲဒၣ်နွံဂၤအဂ့ၢ်န့ၣ်လီၤ. တၢ်ကဲထီၣ်သးခီထံကီၢ်ဘိန့ၣ် မ့ၢ်ဝဲဒၣ်ဒ်အံၤနီၤ, ထီထူကီၢ်ဆၣ်ဆါစံဘိဒီး ထီထူကီၢ်ဆၣ်လၢပသ့ၣ်ညါဝဲဒၣ်ဆါစံဘိသဝီလၢကစၢၢ်ဒိၣ် ဆါစံဘိသဝီဒီးကစၢၢ်ဒိၣ် ဒီးတၢ်လူၢ်အမဲာ်ညါတကပၤလၢပကိးဝဲဒၣ်လၢ စၣ်ကၠံကိဖဲန့ၣ် စၣ်ကၠံကိဖဲန့ၣ်မ့ၢ်နီၤ, စၣ်ကၠံကိဖဲန့ၣ် အကပၤဖဲန့ၣ်နီၤ, ပသ့ၣ်ညါဘၣ်ဝဲဒၣ်ဖဲလါယူၤ ထီၣ်ဝဲဒၣ်အသီ 20 အနံၤနီၤ, ပသ့ၣ်ညါဘၣ်ဝဲဒၣ်ဖဲမုၢ်ထူၣ် 12 နၣ်ရံၣ်တခီဖဲဖဲန့ၣ် ပသ့ၣ်ညါဘၣ်ဝဲဒၣ်လၢပယီၤသုးလၢအဟူးဂဲၤဝဲဒၣ်လၢအမ့ၢ်ဝဲ ခမရ အဝဲ 73 အသုးရ့ၣ်န့ၣ်နီၤ, အဝဲဒၣ်ပသ့ၣ်ညါဘၣ်ဒၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးရ့ၣ်ဃုလဲၤနုာ်လီၤထုးဝဲသ့ၣ်ဒီးမ့ၣ်ပိၢ်ဖဲန့ၣ် ဒီးအဝဲဒၣ်တၢ်ခးလိာ်သးကဲထီၣ်ဝဲတစိၢ်တလီၢ်. သနာ်က့လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤန့ၣ် ခီဖျိလၢတၢ်ဒုးစဲးပြဲးတၢ်သူဝဲတၢ်ဒုးစဲးပြဲးအဃိ တၢ်တသ့ၣ်ညါလီၤတံၢ်ဝဲဒၣ်ပယီၤသုးဘၣ်ဒိဘၣ်ထံးဒီးအသံဝဲဘၣ်. သနာ်က့တတီၤဒိၣ်ဒိၣ်ပသ့ၣ်ညါဘၣ်ဝဲဒၣ်လၢ သဝီဖိလၢဟီၣ်ကဝီၤဖဲန့ၣ်သ့ၣ်တဖၣ်ဆှၢက့ၤဝဲဒၣ်တၢ်ကစီၣ်လၢသ့ၣ်ညါဘၣ်ဝဲဒၣ်လၢ ပယီၤသုးန့ၣ် ခဲလၢာ်ခဲဆ့သံဝဲဒၣ်ဖဲန့ၣ်သၢဂၤ ဒီးဘၣ်ဒိဝဲဒၣ်နွံဂၤန့ၣ်လီၤ. ပယီၤသုးလၢအဘၣ်ဒိဒီးအသံသ့ၣ်တဖၣ်အံၤန့ၣ် တၢ်သ့ၣ်ညါဝဲဒၣ်လၢ ဘၣ်တၢ်က့ၤလီၤ အဝဲတၢ်က့ၤလီၤကၠီၤက့ၤအဝဲသ့ၣ်ကၠိၣ်လၢအဝဲဒၣ် ဆါစံဘိ ပယီၤသုးကလၢၤအလီၢ်ဖဲဖဲန့ၣ်န့ၣ်လီၤ. အဃိသတးဒီးတၢ်ဂ့ၢ်ကဲထီၣ်သးဖဲန့ၣ်ဝံၤအလီၢ်ခံတတီၤဒိၣ်ဒိၣ်ဒီး ဖဲန့ၣ်ပယီၤသုးသ့ၣ်တဖၣ်စးထီၣ်ခးဝဲဒၣ်ကျိဖးဒိၣ် 40 မမ ခးဝဲဒၣ်ကျိဖးဒိၣ် 40 မမ ဝံၤဒီး ကိးဖှိၣ်ထီၣ်အသုးဂံၢ်ဘါဒီးဟဲထီၣ်လူၤတဖိတၢ်, ဖဲဟဲထီၣ်လူၤတဖိတၢ်ဆၢကတီၢ်ဆၢအခါန့ၣ် ဘၣ်သဂၢၢ်ခးလီၤကဒီးသးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဖဲန့ၣ် လၢတၢ်လီၢ်အါတီၤ တၢ်လီၢ်အါတီၤလၢတၢ်မၤနီၣ်ဝဲတချုးဘၣ် ဒီးတၢ်လီၢ်အါတီၤ ခီဖျိလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တဖၣ် ဂုၤက့ၤခံထုးပြးအသးအဃိ ပယီၤသုးသ့ၣ်တဖၣ်ဟဲသဂၢၢ်ဟဲထီၣ်လူၤဝဲသ့ၣ်ဒီးဘၣ်သဂၢၢ်ခးလီၤသးတၢ်လီၢ်အါတီၤ, ဒီးတၢ်ခးလီၤသးန့ၣ် ကဲထီၣ်ဝဲတၢ်လီၢ်အါတီၤအမဲာ်ညါတကးဘၣ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးရ့ၣ်ဃုတကပၤပာ်ဖျါဝဲဒၣ်လၢ တၢ်ကဲထီၣ်သးဝဲအံၤန့ၣ် တၢ်ဒုးကဲထီၣ်ဝဲအံၤန့ၣ် တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်ဒီး ပတသ့ၣ်ညါလီၤတံၢ်ကဒါက့ၤလၢၤဘၣ်န့ၣ်လီၤ. အဃိသတးဒီးဒ်န့ၣ်အသိးစ့ၢ်ကီး တနံၤဃီဖဲဖဲန့ၣ် ပသ့ၣ်ညါဘၣ်ဝဲဒၣ်လၢ ဒီဖးခိၣ်ကီၢ်ဆၣ်တကပၤလၢအမ့ၢ်ဝဲဒၣ် သးဒီးဝ့ၢ် သးဒီးဝ့ၢ် အဝဲဝ့ၢ်လီၢ်လံၤ လၢ အဝဲဒၣ် 13 မိုင်တကပၤန့ၣ် တၢ်ခးလိာ်သးကဲထီၣ်ကဒီးဖဲဖဲန့ၣ်တတီၤ, တၢ်ခးလိာ်သးကဲထီၣ်ဝဲဖဲန့ၣ် တၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်သးဒ်အံၤနီၤ, ကဘၣ်ဝဲဒၣ်ဖဲဂီၤခီ 7 နၣ်ရံၣ်အဆၢကတီၢ်နီၤ, ဖဲဂီၤခီ 7 နၣ်ရံၣ်တခီအဆၢကတီၢ်န့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲဒၣ် သးဒီးဝ့ၢ်ကျဲလဲၤဆူတီၤထီကၠိတကပၤနီၤ, ကျဲလဲၤဆူတီၤထီကၠိကပၤ ပယီၤသုးလၢ အသမံသမိးတၢ်ဝဲဖဲန့ၣ် ဖဲလ့ၤရူဒၢးကျဲ ကျဲကၠီၤဖှိၣ်ကျဲပာ်ဖှိၣ်ဖဲဖဲန့ၣ်အဆၢကတီၢ်န့ၣ်နီၤ, ပသ့ၣ်ညါဘၣ်ဝဲဒၣ်လၢ အဝဲလ့ၤမၠးစဲးအကပၤဖဲဖဲန့ၣ်နီၤ, ပယီၤသုးသမံသမိးတၢ်ဖဲန့ၣ်နီၤ, ပသ့ၣ်ညါဘၣ်ဝဲဒၣ်လၢ PDF ဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ် နုာ်လီၤခးဝဲသ့ၣ်ဒီး sniper အဃိ ပသ့ၣ်ညါဘၣ်ဝဲဒၣ်လၢပယီၤသုးသရၣ်သၢပလ့တဂၤသံဝဲဒၣ်ဖဲဖဲန့ၣ်န့ၣ်လီၤ. လၢပယီၤသုးသရၣ်သၢပလ့တဂၤသံဝံၤအလီၢ်ခံဝံၤအဆၢကတီၢ်န့ၣ်နီၤ, တၢ်ဂ့ၢ်တၢ်ကျိၤလၢဟဲကဲထီၣ်ကဒါအသးန့ၣ် မ့ၢ်တၢ်ဒ်လဲၣ်နီၤ, ပသ့ၣ်ညါဘၣ်ဝဲဒၣ်လၢ အဝဲတီၤဖုၣ်ကၠိအကပၤဒီးတီၤထီကၠိအဘၢၣ်စၢၤနီၤ, ပသ့ၣ်ညါဝဲဒၣ်တီၤဖုၣ်ကၠိနီၣ်ဂံၢ် 2 ဒီးတီၤထီကၠိအဘၢၣ်စၢၤအလီၢ်ခံတကပၤ ကျဲလဲၤဆူတၢ်ဆါဟံၣ် ဒီးဝဲဒၣ်နီၤ, ကျဲလဲၤဆူတၢ်ဆါဟံၣ်ကျဲမုၢ်အလီၢ်ခံဖဲဖဲန့ၣ် ပယီၤသုးသ့ၣ်တဖၣ်လူၤစၢ်တၢ်ဖဲဖဲန့ၣ်, ဒီးပယီၤသုးသ့ၣ်တဖၣ်န့ၣ် ခးတပျုာ်ခးတပျီၤကျိဖဲဖဲန့ၣ် ကအိၣ်ဝဲအထံၣ် 30 ဝံၤဒီး ဟးလူၤစၢ်ကွၢ်တၢ်, တနီၤကူကၤဝဲဒီးသုး uniform တနီၤတကူကၤဒီးသုး uniform ဘၣ်, ဒီးလူၤသမံသမိးစ့ၢ်ကီးဝဲပှၤကမျၢၢ်အဟံၣ်အဃီလၢ အဝဲတၢ်ကဲထီၣ်သးတဘူးတယံၤဒီး အဝဲဒၣ်ပတၢ်ခးသံပယီၤသုးဘၣ်အမဲာ်ညါ, ဒီးအဝဲသ့ၣ်လူၤသမံသမိးဝဲဒၣ်ကမျၢၢ်သ့ၣ်တဖၣ်အဟံၣ်အဃီဒီးလူၤ အဝဲပကတဲလူၤစံးကွၢ်ဝဲမ့ၢ်နီၤ, သနာ်က့တဒိးန့ၢ်ဘၣ်ဝဲတၢ်အဆၢနီတမံၤဘၣ်အဃိသတးဒီး စးထီၣ်ဝဲလၢဟါလီၤခီ 9 နၣ်ရံၣ်တုၤလၢခဲခဲအံၤဒၣ်လဲာ်န့ၣ် ပယီၤသုးသ့ၣ်တဖၣ် အဝဲသ့ၣ်ပသ့ၣ်ညါဘၣ်ဝဲဒၣ်လၢ အဝဲသ့ၣ်ခးပိၢ်ကျိဒီသနာ်က့ တပျဲကမျၢၢ်သ့ၣ်တဖၣ်ဟးထီၣ်ဘၣ် ဒီးကမျၢၢ်သ့ၣ်တဖၣ်န့ၣ် ဖီၣ်ဃံးဝဲ, ဒီးကမျၢၢ်သ့ၣ်တဖၣ်န့ၣ် ဘၣ်အိၣ်ဝဲဒၣ်လၢတဂၤလၢဟံၣ်ဃီဒၣ်ဝဲစုာ်စုာ်န့ၣ်လီၤ. အဃိသတးဒီးတၢ်ကဲထီၣ်သးတနံၤညါအံၤစ့ၢ်ကီးန့ၣ် ပသ့ၣ်ညါဘၣ်ဝဲဒၣ်လၢ သုးအဝဲဒၣ် ပယီၤသုးလၢအဝဲအိၣ်လၢသုးက့ခံတကပၤဒီး တၢ်ဒုးကဲထီၣ်ဝဲကိးမုၢ်နံၤဒဲးစ့ၢ်ကီးန့ၣ်လီၤ. အဃိသတးဒီးလၢတၢ်ဂ့ၢ်ဝဲအံၤအမဲာ်ညါ တကးဘၣ်အမဲာ်ညါန့ၣ် ပသ့ၣ်ညါဘၣ်ဝဲဒၣ်စ့ၢ်ကီးလၢ ပယီၤသုးရ့ၣ်လၢအမ့ၢ်ဝဲဒၣ် အဝဲဒၣ် ခမရ အဝဲ 73 နီၤ ခမရ 73 တဖုအံၤ ဘၣ်တၢ်ခးအီၤခဲအံၤခဲအံၤ, ဒီးလၢတၢ်န့ၣ်အဃိ မၢဆူၣ်ကမျၢၢ်စ့ၢ်ကီး ဒီးအဝဲသ့ၣ်မၢစ့ၢ်ကီးဝဲကမျၢၢ်သ့ၣ်တဖၣ်လၢကဟံးစၢၤဝဲသ့ၣ်တၢ်ဘံၣ်တၢ်ဘၢ, ဒီးကိးန့ၢ်ဆူၣ်ကမျၢၢ်သ့ၣ်တဖၣ်အဃိ ကမျၢၢ်သ့ၣ်တဖၣ်ဘၣ်ပျံၤဝဲသ့ၣ်ဒီးဘၣ်တူၢ်လိာ်ဝဲဒၣ်အသ့ၣ်တၢ်မၤဆူၣ်တနီၤအိၣ်ဝဲဒၣ်အဂ့ၢ်န့ၣ်နီၤ ဟီၣ်ကဝီၤ ပှၤဘၣ်မူဘၣ်ဒါဖဲ သုးက့ခံဟီၣ်ကဝီၤလၢကီၢ်ဆၣ်ခံဘ့ၣ်လၢအမ့ၢ်ဝဲထီၣ်ထူၣ်ကီၢ်ဆၣ်ဒီးဒီၣ်ဖးခိၣ်ကီၢ်ဆၣ်တကပၤစံးဘၣ်ဝဲဒၣ် ပှၤမၤတၢ်ကစီၣ်ဖိဝဲၤကျိၤသ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးဒီးတနံၤညါအံၤ တၢ်ကစီၣ်လၢလၢဘၣ်ဃးဝဲဒၣ်လၢ အဝဲတၢ်ကဲထီၣ်သးလၢသုးက့ခံတကပၤန့ၣ် အကအိၣ်ဒၣ်ထဲထဲလီၤမး ဒီပုၢ်ဒီဝဲၢ်နီၤ တၢန့ၣ်မ့ၢ်ဝဲဒၣ်တၢ်ကဲထီၣ်သးလၢတၢတတီၤန့ၣ် လၢထီၣ်ထူၣ်ကီၢ်ဆၣ်လၢအမ့ၢ်ဝဲဘၣ်ထွဲဘၣ်ဃးဝဲဒၣ်ဒီးပယီၤသုးရ့ၣ်လၢအမ့ၢ်ဝဲဒၣ် သုးရ့ၣ်လၢအမ့ၢ်ဝဲဒၣ် အဝဲ ခမရ 73 လၢအအိၣ်ဆီလီၤအသးလၢ အဝဲဒၣ် စီဆှံပူၤဒီးကစၢၢ်ဒိၣ်အဘၢၣ်စၢၤလၢကိးဝဲဒၣ်စံကၠၢ်ကိအဖဲဖဲန့ၣ် မုၢ်ထူၣ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် လဲၤနုာ်လီၤထုးဝဲသ့ၣ်ဒီးမ့ၣ်ပိၢ်ခးဝဲသ့ၣ်အဃိသံသၢဂၤဘၣ်ဒိနွံဂၤ, ဒီးလၢမ့မ့ၢ်တနံၤဃီကတီၢ်ပူၤဖဲဖဲန့ၣ်စ့ၢ်ကီးလၢလၢအဝဲဒၣ် ထီၣ်ထူၣ်ကီၢ်ဆၣ် လၢဒီၣ်ဖးခိၣ်ကီၢ်ဆၣ် သးဒီးဝ့ၢ်လီၢ်လံၤကျဲလဲၤဆူ သးဒီးဝ့ၢ်လီၢ်လံၤ အဝဲဝ့ၢ်လီၢ်လံၤဒီးဝ့ၢ်သီဘၢၣ်စၢၤလၢ 13 မိုင် ဖဲဖဲန့ၣ် ဖဲဂီၤခီ 7 နၣ်ရံၣ်စ့ၢ်ကီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး PDF အပှၤသ့ၣ်တဖၣ်န့ၣ် လဲၤနုာ်ခးဒီး sniper အဃိ အသရၣ်သၢပျ့တဂၤသံဝဲဒၣ်ဒီး အဝဲသ့ၣ် စးထီၣ်ဟူးဂဲၤသူၣ်ဂဲၤဖးခူလၢသဝီပူၤ ဒီးလူၤမၤတံာ်တာ်ကမျၢၢ်ဆၢကတီၢ်ခဲခဲအံၤန့ၣ် ပသ့ၣ်ညါဘၣ်ဝဲဒၣ်ဒ်န့ၣ်စ့ၢ်ကီးန့ၣ်လီၤ. အဃိသတးဒီးတၢ်ကစီၣ်လၢလီၢ်ခံကတၢၢ်တခါအံၤန့ၣ် ပသ့ၣ်ညါဘၣ်ဝဲဒၣ်စ့ၢ်ကီးလၢ BGF အသုးဒ့ခိၣ် 1014 အ့ၣ်လိာ်သးဒီးပယီၤသုးဝဲဖဲဝ့ၢ်ရီစခါ ဖဲသုးရ့ၣ်ခံဟီၣ်ကဝီၤ ဖဲသထူၣ်ကီၢ်ဆၣ်သုးက့တၢတကပၤဝံၤအလီၢ်ခံ တဲလံအပျဲၢ်လၢသးကလဲၤဆူဝ့ၢ်ဖးအါဒီး ခဲအံၤအဝဲဟးက့ၤဃ့ၢ်အိၣ်ဝဲဒၣ်လၢ ချၢၣ်ဃဲၤစခါလံန့ၣ်လီၤ. အဃိသတးဒီးတၢ်ဂ့ၢ်တၢ်ကျိၤလၢဘၣ်ထွဲဘၣ်ဃးဝဲဒၣ်လၢသုးက့တၢတကပၤန့ၣ် ဒီပုၢ်ဒီဝဲၢ်ယတတဲပၠးသုဒံးဘၣ်. ခဲခဲအံၤ ခဲအံၤဖျိသးလၢတၢ်အိၣ်သးခဲခဲအံၤ တၢ်ကဲထီၣ်သးခဲအံၤ ဒိၣ်ဒိၣ်မုၢ်မုၢ်အဃိ လၢခဲမုၢ်ဆ့ၣ်မ့တမ့ၢ်ခဲတဆ့ၣ်န့ၣ် သုကနၢ်ဟူဘၣ်လၢတၢ်ကစီၣ်ပူၤလၢ မီၤတဝ့တၢ်အိၣ်သးဒ်လဲၣ်န့ၣ် တၢ်ကပာ်ဖျါထီၣ်ဝဲဒၣ် ကပာ်ဖျါထီၣ်န့ၣ် ဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. အဃိသတးန့ၣ် တဟါညါအံၤထဲလီၤ ဒီပုၢ်ဒီဝဲၢ်နီၤ. အဃိန့ၣ် တၢ်ကစီၣ်လၢလၢကကျၢၢ်တံၢ်လၢတနၤညါအံၤအဂီၢ်န့ၣ် အဝဲယက update န့ၢ်ဒီပုၢ်န့ၣ် ကအိၣ်ထဲထဲလီၤ. လၢမ့ၢ်လီၤတိၢ်လီၤဆီလၢဒိၣ်ဒိၣ်မုၢ်မုၢ်မ့ၢ်ကဲထီၣ်သးမးဒီး ကတဲပၠးဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. အဃိန့ၣ် ဒီပုၢ်ဒီဝဲၢ် ဟါလၢဂ့ၤကိးဂၤဒဲးမ့ၢ်နီၤ အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ်ဒၣ်လဲာ် ကလဲၤတၢ်ဒီးသုကဖံးကမၤသုထီဘိမ့ၢ်တၢ်ဆၢဂ့ၤသုန့ၣ်လီၤ. အဃိသတးဒီးတၢ်ကစီၣ်မ့ၢ်လဲၤသးလၢအဂ့ၢ်အဂီၢ် ဒီးတၢ်လီၢ်တၢ်ကျဲနၣ်ရံၣ်နၢ်ဖီဒီးတၢ်အိၣ်သးသ့ၣ်တဖၣ်န့ၣ် မ့ၢ်ကဲထီၣ်သးလၢဘၣ်မူဘၣ်ဒါဒီး ယကပာ်ဖျါန့ၢ်ဒီပုၢ်ဒီဝဲၢ် ဒ်သိးကသ့ၣ်ညါထွဲဝဲတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးလၢပကညီဖိကဒဲဒဲး ပဒုးသ့ၣ်ညါလိာ်သးန့ၣ်လီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲး.